ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢတဟါညါအံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဝဲဒၣ်ခံပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်လၢသုးက့ဃုတၢ်ပၢဟီၣ်ကဝီၤ ဒီးတလၢၤကီၢ်စဲၣ်အဆၢမ့ၢ်နီၤ. အခီပညီန့ၣ် အဝဲဒၣ်ဖဲလၢအပူၤကွံာ်န့ၣ် ပသ့ၣ်ညါဘၣ်ဝဲဒၣ်လၢ KNLA သုးရ့ၣ် 27 ဘိးဘၣ်ရၤလီၤတ့ၢ်ဝဲဒၣ်လၢ ဘၣ်ဃးလၢတၢ်ကစးထီၣ်သမံသမိးဝဲဒၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်လၢတၢ်ယၢၤထီၣ်ပှ့ၤထီၣ်သ့တ့ၢ်ဝဲအမံၤ ဒီးဒီပုၢ်ဒီဝဲၢ်သ့ၣ်တဖၣ် ကကနၣ်ထွဲဒီးကနၢ်ဟူတ့ၢ်ဝဲလံမ့ၢ်နီၤ. အဃိသတးဒီး လၢတၢ်သမံသမိးဝဲဒၣ်သုးမီၤစိရိၤ ပကတဲလၢသုးမီၤစိရိၤအကျဲမုၢ်ခိၣ်နီၣ်ဂံၢ် 8 မ့ၢ်နီၤ ဒီးတၢ်သမံသမိးဝဲဒၣ်တၢ်ဘျီဝဲအံၤန့ၣ် ကမျၢၢ်အသိလ့ၣ်လၢအလ့ၣ်လိၤက့ၤထီၣ်သ့ၣ်တဖၣ်အဖီခိၣ်န့ၣ် တၢ်ဖီၣ်ချုးဝဲဒၣ်သုးမီၤစိရိၤအပှၤလွံၢ်ဂၤ လၢအကူကၤဝဲဒၣ်ကမျၢၢ်ကူကၤတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဝဲဒၣ်လၢဘၣ်ဃးဝဲဒၣ်ဒီး ဒီးကဲထီၣ်သးလၢဘၣ်ဃးလၢတီအူကီၢ်ရ့ၣ်သုးက့ခံလၢဒီၣ်ဖးခိၣ်ကီၢ်ဆၣ်တကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤအပှၤခးသံဝဲဒၣ် KNLA ဒီး PDF သုးပာ်ဖှိၣ်အပၢဆှၢတၢ်ဖိအပှၤခံဂၤဒီး အဝဲဒၣ်တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ခံ တၢ်ဒုးကဲထီၣ်ဒီးသုးမီၤစိရိၤတၢ်ခးလီၤကျိဖးဒိၣ်လၢကမျၢၢ်သဝီပူၤအဃိ ဘၣ်ဒိသံဝဲဒၣ်ကမျၢၢ်မိၢ်ပှၢ်တဂၤဒီး ခဲအံၤဆၢကတီၢ် သုးမီၤစိရိၤတၢ်သမံသမိးအါထီၣ်ဝဲဒၣ်လၢသုးက့ခံတၢ်ပၢဟီၣ်ကဝီၤန့ၣ် တၢ်ကစီၣ်ကဟဲဃုာ်ဝဲဒၣ်န့ၣ်လီၤ. ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်အံၤ ဘၣ်တၢ်ကွဲးလီၤလၢ page အတၢ်ကစီၣ်တဘျုးခါညါ ဒ်ပသ့ၣ်ညါအသိးလၢ အဝဲဒၣ် အဝဲပကတဲဒ်လဲၣ် ခ့သ့ၣ်မ့ၢ်ဂ့ၤ တၢ်ကစီၣ်အဂၤသ့ၣ်တဖၣ်မ့ၢ်ဂ့ၤ ဒီးဒီပုၢ်ဒီဝဲၢ်တနီၤနီၤဆှၢန့ၢ်ယၤလၢ Messenger အိၣ်စ့ၢ်ကီးမ့ၢ်နီၤ. ဘၣ်ဆၣ်သနာ်က့တၢ်ဂ့ၢ်ဝဲယနုာ်လီၤဖးဒၣ်လၢမၤတၢ်ကစီၣ်န့ၣ် လီၤတံၢ်လီၤဆဲးဝဲတစဲးဖိ ဒီးတၢ်ကစီၣ်ခံဂၤတခါန့ၣ် ကမ့ၢ်ဝဲဒၣ်လၢတီအူတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တၢတပတီၢ်န့ၣ်တဲဝဲဒၣ်ဒ်အံၤမ့ၢ်နီၤ သုးမီၤစိရိၤနီၤ အဝဲ sorry တၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ KNLA ဒီး PDF သုးကျိၤပာ်ဖှိၣ်တဖၣ်နီၤ အဝဲ ဖီၣ်ချုးဝဲဒၣ်မီၤစိရိၤအပှၤလွံၢ်ဂၤလၢ တၢ်ပှၤလွံၢ်ဂၤလၢဘၣ်ထွဲဘၣ်ဃးဝဲဒီးသုးမီၤစိရိၤအပှၤလွံၢ်ဂၤန့ၣ်လီၤ. တၢ်ဂ့ၢ်န့ၣ် မ့ၢ်ဝဲဒၣ်နီၤ မော်လမြိုင် မော်လမြိုင် ရေး ဒဝဲယ် ဒီးအဝဲကျဲမုၢ်ကျဲဘိ ကျဲဖးဒ့သ့ၣ်တဖၣ်န့ၣ် KNLA ဒီး PDF သုးကျိၤပာ်ဖှိၣ်တဖၣ် ဟံးဝဲတၢ်ဘံၣ်တၢ်ဘၢအဃိ တဲဝဲဒၣ်မ့ၢ်နီၤ ဖဲတၢ်မၤဝဲဒၣ်တၢ်သမံသမိးအခါန့ၣ် ပှၤလွံၢ်ဂၤလၢ အတၢ်ဘျးစဲအိၣ်ဝဲဒၣ်ဒီးသုးမီၤစိရိၤအံၤ ဘၣ်တၢ်ဖီၣ်ဃာ်ဒီးတၢ်သမံသမိးဝဲအဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်လၢအပူၤကွံာ်န့ၣ် ဒီပုၢ်ဒီဝဲၢ်တနီၤနီၤ အဝဲအဲၣ်ဒိးသ့ၣ်ညါတဲဝဲဒၣ်လၢ အဝဲဒၣ်ပှၤသမံသမိးလၢ ထဲဒၣ်ကါလၢ အဝဲ တၢ်လၢပှၤစးထီၣ်ဝဲ gate တၢ်သမံသမိးလီၤဒ်န့ၣ် ဟီၣ်ကဝီၤတကဝီၤလၢပှၤနုာ်လီၤန့ၣ်မ့ၢ် ကါမ့ၢ်ဂ့ၤ ပှၤလ့လိၤလၢ ဆိုင်ကယ် မ့ၢ်ဂ့ၤ ကမျၢၢ်လၢအလ့လိၤလၢခီၣ်မ့ၢ်ဂ့ၤ လၢအလ့လိၤလၢအဝဲတၢ်အိၣ်သးအဖီခိၣ်မ့ၢ် တၢ်ကွၢ်ဝဲဒၣ်မ့ၢ်လီၤတိၢ်လီၤဆီန့ၣ် ဘၣ်တၢ်သမံသမိးဃုာ်ခဲလၢာ်လီၤမ့ၢ်နီၤ အဲၣ်ဒိးတဲဝဲဒ်န့ၣ် ဘၣ်တၢ်သမံသမိးန့ၣ်လီၤ. တၢ်လီၢ် တၢ်ဂ့ၢ်ခိၣ်တီမ့ၢ်နီၤ တၢ်လီၢ်လၢအမ့ၢ်ဝဲဒၣ် တလၢၤကီၢ်စဲၣ်ဒီးကညီကီၢ်စဲၣ်အဘၢၣ်စၢၤလၢအမ့ၢ်ဝဲဒၣ် ရေး ဟီၣ်ကဝီၤဒီး သံဖြူဇရပ် အဘၢၣ်စၢၤ ရေး ဟီၣ်ကဝီၤဒီး သံဖြူ ရေး အဝဲဒီး သံဖြူဇရပ် အဘၢၣ်စၢၤမ့ၢ်နီၤ ခီပညီန့ၣ် လူၢ်သုးက့တၢအဆၢဒီး လဲၤတုၤဝဲဆူသုးက့လွံၢ် ဒီးသုးက့ဃုအဆၢ ခီပညီစးထီၣ်လၢသုးက့တၢဒီးသုးက့ဃုအဆၢ ဒီးတုၤဃီၤဝဲလၢသုးက့လွံၢ်ဒီးသုးက့ဃုအဆၢလၢန့ၣ်န့ၣ် လၢအကွၢ်ဆၢၣ်မဲာ်လိာ်သးလၢတလၢၤကီၢ်စဲၣ်ဒီးကညီကီၢ်စဲၣ်အဘၢၣ်စၢၤဖဲတၢ်လီၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ်နီၤ ခီပညီန့ၣ် ရေး ဒီး သံဖြူဇရပ် အဘၢၣ်စၢၤလၢအမ့ၢ်ဒၣ် မော်လမြိုင် ဆူ ဒဝဲယ် ဒီးကျဲမုၢ်နီၣ်ဂံၢ် 8 အမံၤလါပ့မ့ၢ်နီၤ လၢအမ့ၢ်ဝဲဒၣ် အဝဲကိးန့ၢ်ဝဲမံၤစ့ၢ်ကီးလၢ အဝဲကီၢ်စၢဖှိၣ်အကျဲမုၢ်မ့ၢ်နီၤ အခီပညီန့ၣ် ဒ်န့ၣ် ဒီး KNLA ဒီး PDF တဖၣ်နီၤ ဟံးဝဲတၢ်ဘံၣ်တၢ်ဘၢလၢဟီၣ်ကဝီၤဝဲအံၤဒီး လၢတၢ်ဒီသဒၢတၢ်ဘံၣ်တၢ်ဒီသဒၢလီၤက့ၤကမျၢၢ် တၢ်ဟီၣ်ကဝီၤအဂီၢ် တၢ်သမံသမိးဝဲဒၣ်အဆၢကတီၢ်န့ၣ် မၤဝဲဒၣ်တၢ်သမံသမိးအခါဖဲန့ၣ်စ့ၢ်ကီးန့ၣ်နီၤ ဖဲလါယူၤ 18 သီ 2023 အနံၣ် ဂီၤခီ 7 နၣ်ရံၣ် အဆၢကတီၢ်ဒီးတုၤဃီၤဝဲဒၣ်ဆူမုၢ်နၤယိၤ 11 နၣ်ရံၣ် အဆၢကတီၢ်န့ၣ်လီၤ. ဖဲမော်လမြိုင် ဆူ ရေး အဝဲ ဒဝဲယ် သိလ့ၣ်အကျဲမုၢ်ခိၣ်န့ၣ် တဲဝဲဒၣ်မ့ၢ်နီၤ တၢ်လီၢ်သၢတီၤ တၢ်လီၢ်သၢတီၤအဝဲသ့ၣ်တဖၣ်စးထီၣ်သုး စးထီၣ်ဝဲဒၣ်သုးတၢ်ရဲၣ်တၢ်ကျဲၤဒီးတၢ်သမံသမိး ဒီးတၢ်ဆီလီၤရဲၣ်လီၤကျဲၤလီၤဝဲဒၣ်န့ၣ်လီၤ. ဖဲတၢ်မၤဝဲဒၣ်တၢ်သမံသမိးအဆၢကတီၢ်အခါန့ၣ် ပှၤလၢအတၢ်ဘျးစဲအိၣ်ဒီးသုးမီၤစိရိၤလွံၢ်ဂၤ လၢတၢ်ထံၣ်န့ၢ်ဝဲလၢသိလ့ၣ်ပူၤအံၤန့ၣ် သိလ့ၣ်ပူၤအံၤန့ၣ် အတၢ်အိၣ်သးသ့ၣ်တဖၣ်ဖျါလီၤဆီဒီး ပှၤလွံၢ်ဂၤအံၤ KNLA သုးပာ်ဖှိၣ်ဒီး PDF သုးကျိၤတဖၣ် ကွၢ်ဝဲတၢ်အိၣ်သးလီၤဆီအဃိ ဘၣ်တၢ်ဖီၣ်ဃာ်ဝဲဒီးတၢ်ကစဲးသမံသမိးဝဲဒ်သုးတၢ်သိၣ်တၢ်သီအိၣ်ဝဲအသိး ဒီးတၢ်သမံသမိးအဖီခိၣ် တၢ်လၢလိၣ်ဝဲဒၣ်အရ့အဂ့ၢ်အကျိၤသ့ၣ်တဖၣ်အဖီခိၣ်န့ၣ် တၢ်ကစဲးသမံသမိးဝဲဝံၤမးဒီး မ့ၢ်ဘၣ်ဟံးအရ့ကဟံးအရ့ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တၢ်ကစဲးပာ်ဖျါဝဲဒၣ်လၢခံတပတီၢ်ဒ်န့ၣ်လီၤ. အခီပညီဒီးသုးဒီး အဝဲလၢတၢ်သိၣ်တၢ်သီဝဲဒီး တၢ်လၢကဘၣ်သမံသမိးဒီး ကသမံသမိးလီၤမ့ၢ်နီၤ. တၢ်တခါန့ၣ်ဟီဒုး လၢခံဒီး အဝဲပှၤလွံၢ်ဂၤန့ၣ် ကဲထီၣ်က့ၤသးဒ်လဲၣ်ဒ်လဲၣ်ဒီး ပှၤကပာ်ဖျါလၢခံတပတီၢ်မ့ၢ်နီၤ. သုးတၢ်ရဲၣ်တၢ်ကျဲၤသုးမၤဝဲလီၤမ့ၢ်နီၤ တခါန့ၣ်မ့ၢ်နီၤ. ဒီးဖဲအပူၤကွံာ် လါယူၤ သီ 10 2023 အနံၤ KNU ဒူပျၢ်ယၤကီၢ်ရ့ၣ် KNLA သုးက့ 6 သုးရ့ၣ် 27 ထုးထီၣ်ဘိးဘၣ်ရၤလီၤတ့ၢ်ဝဲလၢ တၢ်လီၢ်ဒ်အမ့ၢ် မီၣ်လမၠဲၣ် ဒဝဲၢ် သိလ့ၣ်အကျဲမုၢ်ခိၣ် ဒီးသိလ့ၣ် ကျဲမုၢ်ခိၣ်နီၣ်ဂံၢ် 8 အံၤန့ၣ် သိလ့ၣ်လၢအလ့ၣ်လိၤက့ၤထီၣ်တဖၣ်န့ၣ် တၢ်ကစးထီၣ်သမံသမိးဝဲဒၣ် တကးဘၣ်အမဲာ်ညါ အမီၣ်တီၣ်စဲးကဲးကါခဲလၢာ်, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ခီဖျိလၢသုးမီၤစိရိၤသ့ၣ်တဖၣ် မ့ၢ်ဆှၢအါထီၣ်သုးဂံၢ်ဘါ ဆှၢထီၣ်ခူသူၣ်လၢ ကမျၢၢ်အကျါမ့ၢ်ဂ့ၤ, ကမျၢၢ်လၢအတီၣ်န့ၢ်ဝဲဒၣ်သုးမီၤစိရိၤအတၢ်ဖိတၢ်လံၤမ့ၢ်ဂ့ၤ, တၢ်ဘျးစဲတၢ်ဖိတၢ်လံၤတကလုာ်တကလုာ်ဂ့ၤ လၢအဘၣ်ထွဲဒီးသုးမီၤစိရိၤန့ၣ် တၢ်ကစးထီၣ်မ့ၢ်ချုးန့ၢ်အီၤဒီးတၢ်ကဟံးဝဲအဂ့ၢ်အဝီန့ၣ် တၢ်ဘိးဘၣ်ရၤလီၤတ့ၢ်ဝဲဒၣ်ဖဲလါယူၤသီ 10 လံန့ၣ်လီၤ. ဒီးကမျၢၢ်သိလ့ၣ်တခိၣ်လၢ်လၢ်ဖဲလၢ တၢ်ကူးသမံသမိးအီၤ ဖဲတၢ်လီၢ်ဟီၣ်ကဝီၤလၢတၢ်ဘိးဘၣ်ရၤလီၤတ့ၢ်ဝဲအံၤန့ၣ် ပှၤဖီၣ်စုကဝဲၤလၢပၢၢ်ဆၢသုးမီၤစိရိၤ တဖုလၢ်လၢ်လၢမ့ၢ်ကူးပတုာ်ဒီး ကူးသမံသမိးအခါန့ၣ် မ်ကမျၢၢ်သ့ၣ်တဖၣ် ကဒိးသမံသမိးသးလၢ တၢ်ယူးယီၣ်ပာ်ကဲအပူၤဘၣ်တက့ၢ်န့ၣ် တၢ်ဘိးဘၣ်ရၤလီၤဝဲလီၤ. လၢတၢ်ဂ့ၢ်ဝဲအံၤမ့ၢ်တမၤထွဲတၢ်ဂ့ၢ်သ့ၣ်တဖၣ်ဘၣ်ဒီး တၢ်မ့ၢ်ကဲထီၣ်သးဒီးအဝဲသ့ၣ်န့ၣ် တၢ်တဟံးဝဲအရ့ဘၣ်, တၢ်တဟံးဝဲဒၣ် အဝဲပကခီပညီလဲၣ် တၢ်အုၣ်သးနီတမံၤအီၤမ့ၢ်နီၤ. ခီပညီန့ၣ် တၢ် အဝဲ ပှၤတဟံးန့ၢ်တၢ်အုၣ်သးနီတမံၤအီၤ နမ့ၢ်ဘၣ်ခးအဝဲမ့ၢ်ခးသံနၤဒီးဝံၤလီၤဒ်န့ၣ် မ့ၢ်ဖိစၢ်မ့ၢ်နီၤ. ဒီးကမျၢၢ်သိလ့ၣ်သ့ၣ်တဖၣ်လၢမ့ၢ်တီၣ်တၢ်ဒ်အံၤသ့ၣ်တဖၣ်စ့ၢ်ကီးန့ၣ် ကဘၣ်တၢ်ဟံးအီၤရ့ဒီးတၢ်သမံသမိးအီၤမ့ၢ်နီၤ. န့ၣ်တၢ်ဘိးဘၣ်ရၤလီၤတ့ၢ်ဝဲန့ၣ်လီၤ. ဒ်တၢ်ထုးထီၣ်ပာ်ဖျါတ့ၢ်ဝဲ တ့ၢ်လံဝဲအသိး မီၣ်လမၠဲၣ် မုၢ်ဒိၣ်ယ့ သၢဖၠူစံယၣ်ဒဝဲၢ် ကျဲမုၢ်တဖၣ် သိလ့ၣ်လၢအဃ့ၢ်ထီၣ်ဃ့ၢ်လီၤသ့ၣ်တဖၣ် စဲးကဲးသ့ၣ်တဖၣ်ခဲလၢာ်ခဲဆ့ ဒီးကမျၢၢ်လၢလ့ၣ်ထိၣ်လ့ၣ်လိၤသ့ၣ်တဖၣ်န့ၣ် တဘျီလၢ်လၢ်တၢ်မ့ၢ်သမံသမိးဃီန့ၣ် မ်ကဒိးသမံသမိးသးလၢတၢ်သယုၢ်သပှၢ်အပူၤတက့ၢ်န့ၣ် မ့ၢ်တၢ်ဟ့ၣ်ပလီၢ်ပာ်ဝဲဒၣ်ဖးအံၤလံန့ၣ်လီၤ. အဃိတၢ်န့ၣ် ဖဲလါယူၤ 18 သီ 2023 အနံၤန့ၣ် တၢ်သ့ၣ်ညါဝဲဒၣ်လၢတၢ်ဖီၣ်ချုးဝဲဒၣ်သုးမီၤစိရိၤအပှၤလိၤလိၤန့ၣ် လွံၢ်ဂၤလၢအကူကးဝဲဒၣ်ကမျၢၢ်ကူကးန့ၣ်လီၤ. ပကလဲၤကဒီးဝဲဒၣ်လၢတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံဂၤတခါအံၤန့ၣ် အဝဲပှၤမံၤပှၤသၣ်ဒုတကွဲးဖျါလီၤဝဲဘၣ်မ့ၢ်နီၤ. သနာ်က့ဒီးတၢ်ဂ့ၢ်ဝဲန့ၣ် ကဲထီၣ်သးလၢတဟါတနံၤန့ၣ် အဝဲလၢကလံၤကျါတၢ်ကစီၣ်န့ၣ်ဟဲဒီး သနာ်က့ဒီးယထံၣ်ဝဲဒၣ်လၢတၢ်ကွဲးလီၤဟဲတခါလၢ အဝဲလၢသုးက့ခံတၢ်ကစီၣ်မနုၤတၢ်ကစီၣ်တခါကွဲးဝဲဒီး အဝဲလီၤပလိာ်သးဃုာ်မ့ၢ်နီၤ. လီၤပလိာ်ဃုာ်လိာ်သးမ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်နီၤ လၢမ့ၢ်ဝဲဒၣ် KNU တီအူကီၢ်ရ့ၣ် KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤ ဒီဖးခိၣ်ကီၢ်ဆၣ်တကပၤ ဖဲလါယူၤ 18 သီ 2023 အနံၤန့ၣ် သံတောင်ဝေး KNLA သုးပာ်ဖှိၣ်ဒီး PDF ပှၤလၢအမ့ၢ်ပှၤပၢဆှၢတၢ်ဖိ အပှၤခံဂၤန့ၣ် ဘၣ်တၢ်ခးသံအီၤလၢသုးမီၤစိရိၤအပှၤသ့ၣ်တဖၣ်န့ၣ်လီၤ. အဝဲသ့ၣ်ခံဂၤဘၣ်တၢ်ခးသံအီၤန့ၣ်လီၤ. အဝဲသ့ၣ် အဘၣ်တၢ်ခးသံအဝဲသ့ၣ်န့ၣ်လီၤ. အဝဲသ့ၣ်အိၣ်ဟးထီၣ်ဝဲဒၣ်လၢ ကိးဒၣ်လၢ မ့လၢတီၣ် မ့လၢတီၣ်ကရူၢ် မ့လၢတီၣ်ကရူၢ်လၢအမ့ၢ်စူၤဆံသဝီဒီး ဖဲအဝဲသ့ၣ်ဟးထီၣ်တုၤဖဲသဝီချၢအခါန့ၣ် သုးမီၤစိရိၤအပှၤလၢ ဟဲနုာ်လီၤအိၣ်ခူသူၣ် ဟးဟံးခူသူၣ်တၢ်ဘံၣ်တၢ်ဘၢလၢကျဲဖးဒ့သ့ၣ်တဖၣ် လၢကူကၤဝဲဒီးကမျၢၢ်ကူကၤန့ၣ် ခးသံကွံာ်ဝဲဒၣ်ပှၤခံဂၤအံၤတဘျီဃီန့ၣ်လီၤ. သုးဖိလၢအဘၣ်တၢ်ခးသံအီၤခံဂၤအံၤန့ၣ် တၢ်တပာ်ဖျါဝဲအမံၤဘၣ်, ဒီးတၢ်သ့ၣ်ညါဝဲလၢအမ့ၢ်ဝဲဒၣ်ပှၤပၢဆှၢတၢ်ကရူၢ် လၢအဖီၣ်ဃုာ်စုဒီး KNLA အပှၤဒီး တဂၤန့ၣ် မ့ၢ်ပှၤသးစၢ်ဖိ လၢသးနံၣ်တပှဲၤထီၣ်ဒံး 18 နံၣ်ဘၣ်ဒီး အဝဲတဂၤန့ၣ် အဖိဒီးအမါအိၣ်လီၤတဲာ်တ့ၢ်ကမဲဒီး အဖိခံဂၤ အဖိစံးဝဲလၢသးနံၣ်တပှဲၤထီၣ်ဒံးလၢ 15 နံၣ်ဆူဖီခိၣ်ဘၣ်ခံဂၤ, ခီပညီန့ၣ် အဝဲတဂၤန့ၣ် အမါအဖိခံဂၤဒီးအမါန့ၣ်အိၣ်တီၢ်, ဒီးအဝဲတဂၤဒီးသးနံၣ် 18 နံၣ်တပှဲၤဒံးဘၣ်, အဝဲခံဂၤန့ၣ်သံဝဲဒၣ်မ့ၢ်နီၤ, သုးမီၤစိရိၤခးဝဲဒၣ် သံဝဲဒၣ်တဘျီဃီဖဲဖဲန့ၣ်န့ၣ်လီၤ. ဒီးဆၢကတီၢ်ခဲအံၤနီၤ ကၠီၣ်တခါကျဲအဘၢၣ်အဆၢခိၣ်တကပၤဒီး အဝဲတီအူလ့သိ သုးမီၤစိရိၤက့ၤတဖၣ်န့ၣ် တၢ်သမံသမိးတၢ်ရၤထီၣ်ဝဲရုရုန့ၣ်လီၤ. ဒီးသုးမီၤစိရိၤတဖၣ်အဝဲသ့ၣ်ဟးဟံးခူသူၣ်တၢ်ဘံၣ်တၢ်ဘၢလၢကျဲဖးဒ့ ကျဲကပၤ ထီဘိတဘိယူၢ်ဃီခဲအံၤ အဝဲသ့ၣ်တကူကၤဝဲဒီးသုးကူသုးကၤဘၣ်. သုးမီၤစိရိၤအပှၤသ့ၣ်တဖၣ်န့ၣ် ကူကၤဝဲလၢကမျၢၢ်ကူကၤဒီး ကမျၢၢ်လၢလ့ၣ်လိၤက့ၤထီၣ်မ့ၢ်ဂ့ၤ မ့ၢ်တၢ်ဟ့ၣ်ပလီၢ်ဝဲဒၣ်ဒိၣ်ဒိၣ်မုၢ်မုၢ်လၢကမျၢၢ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤနီၤ ကမျၢၢ်လၢအအိၣ်ဆိးဝဲဒၣ်လၢ ကိးဒၣ်ယၤဒိ ယၤဒူ ယၤဒူ အဆၢခိၣ်တဖၣ်န့ၣ်န့ၣ် မ့ၢ်တၢ်ဟ့ၣ်ပလီၢ် ပှၤလၢအလဲၤတုၤဝဲဒၣ်လၢတီငူ လၢတီအူလ့သိတကပၤန့ၣ် လၢစးသီတီၢ်ပူၤအံၤန့ၣ် တၢ်တသီခံသီအံၤန့ၣ် တဘၣ်ဟးက့ၤထီၣ်ဒံးတဂ့ၤမ့ၢ်နီၤ. ဖဲလ့သိသုးမီၤစိရိၤအက့ၤ အဝဲသ့ၣ်သမံသမိးတၢ်ရၢရၢဆၢဆၢဒိၣ်မးနီၤ စိာ်ဃုာ်ဒီးဃဲၤဒီးဒီသ့ၣ်တဖၣ်ဒီးကျိဒီးဝၣ်သ့ၣ်တဖၣ်ဒီးသမံသမိးတၢ်ဒိၣ်ဝဲအဃိ ကမျၢၢ်လၢလ့ၣ်လိၤက့ၤထီၣ်တ့ၢ်တဂၤ က့ၤထီၣ်ဘၣ်ဝဲဒီးဘၣ်တၢ်သမံသမိးအီၤဒီးတၢ်မၤဒၢၣ်ဘၣ်လီၤအိၣ်အဃိ ဒီးတၢ်တဟ့ၣ်အခွဲးစ့ၢ်ကီးလၢကမျၢၢ်သ့ၣ်တဖၣ်လၢကလဲၤတလၢက့ၤတလၢဝဲဒၣ်ဆူယၤဒိအတၢ်ပၢဟီၣ်ကဝီၤဘၣ်န့ၣ်လီၤ. ဒီးဖဲလါယူၤ 17 သီ 2023 နံၣ် ဂီၤခီ 9 နၣ်ရံၣ် အဝဲတချုးဒိလၢ 9 နၣ်ရံၣ် ခီပညီကမ့ၢ် 9 နၣ်ရံၣ် 55 မံးနံး 53 မံးနံး ဆၢကတီၢ်ဖဲန့ၣ်မ့ၢ်နီၤ ဖဲလါယူၤ 17 သီန့ၣ် သးတီၤဒီးဘီကလံၤကျဲလၢအမ့ၢ်ဝဲ 16 မံလးဖဲန့ၣ်န့ၣ် သးတီၤဒီးဘီကလံၤကျဲ 16 မံလးတကပၤနီၤ အဝဲန့ၣ် ကဲဒီဖီခိၣ်ကီၢ်ဆၣ်တကပၤလီၤမ့ၢ်နီၤ သုးက့ခံန့ၣ် ကပၤန့ၣ် KNLA ဒီး PDF သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲအဃိ သုးမီၤစိရိၤတၢ်ခးဆၢက့ၤကျိဖးဒိၣ်ဒီး ကျိဖးဒိၣ်တဖၣ်တလၢကွံာ်ဝဲလၢ တၢ်လီၢ်ဟီၣ်ကဝီၤဒီးလီၤတဲာ်ဝဲဆူသဝီပူၤအဃိ လီၤတဲာ်ဝဲလၢကိးလၢဆီနခွၣ်သဝီ တမ့ၢ်ဆီနခွၣ်လၢသုးက့ဃုဘၣ်နီၤ ဆီနခွၣ်သဝီဒီး အဝဲဆီနခွၣ်လၢသုးက့ခံတပၤဝဲ ဆီနခွၣ်သဝီလၢကိးလၢ စံပ့ၤကၠံမ့ၢ်နီၤ စံပ့ၤကၠံ လီၤတဲာ်ဝဲလၢကမျၢၢ်ဟံၣ်ဖီခိၣ်ဖဲန့ၣ်လိၤလိၤအဃိဒီး ဘၣ်သံဝဲဒၣ်ကမျၢၢ်ကစၢ်တဂၤလၢအမ့ၢ်ဝဲအမုၣ်ပှၢ်သးနံၣ်အိၣ် 60 နံၣ်ဒီးအမါတဂၤစ့ၢ်ကီး ဘၣ်ဒိဝဲဒၣ်နးနးကလဲာ်ဒီး ပှၤအဝဲသ့ၣ် ပှၤလၢဘၣ်ဒိသ့ၣ်တဖၣ်အံၤန့ၣ် ဘၣ်တၢ်စၢၤဆူတီအူတၢ်ဆါဟံၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢသုးက့ခံ ဒီးသုးက့ဃုတကပၤလၢတနံၤညါတၢ်ကစီၣ် တၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ဝဲဒၣ် ဝံၤနံၤဟါနၤလၢအဂ့ၤကိးဂၤဒဲးမ့ၢ်နီၤ တနံၤညါဒီးတၢ်ကစီၣ်တကမ့ၢ်ဒၣ်ဆဲးအံၤလီၤ. ဖဲလၢအပူၤကွံာ်လါယူၤထီၣ်သီ 10 န့ၣ် ပသ့ၣ်ညါဘၣ်လၢ တၢ်ဘိးဘၣ်ရၤလီၤတ့ၢ်ဝဲလံနီၤ အဝဲသုးမီၤတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ပှၤကစးထီၣ် သမံသမိးဝဲသုးမီၤစိရိၤ အပှၤသ့ၣ်တဖၣ်မ့ၢ်ဂ့ၤ တၢ်လၢတကြၢးတဘၣ်လၢကဟဲ မၤဝဲဒၣ်တၢ်ထီဒုၣ်ထီဒါ လၢတၢ်ကဟဲ စီၤတၢ်တဂ့ၤတဝါသ့ၣ်တဖၣ်လၢပကညီတၢ်ပၢဟီၣ်ကဝီၤပူၤဒီး ဖဲန့ၣ် သုးရ့ၣ် 27 သုးက့ဃုတပၤစးထီၣ်ဘိးဘၣ်ရၤလီၤဝဲဒီး တၢ်ဖီၣ်ချုးဝဲသုးမီၤစိရိၤပှၤလွံၢ်ဂၤလံမ့ၢ်နီၤ. အဝဲန့ၣ်အဃိန့ၣ် လၢသုးတၢ်ရဲၣ်တၢ်ကျဲၤသုကမၤထွဲဝဲဒ်လဲၣ်အီၤန့ၣ် တဘၣ်ထွဲဘၣ်ဃးဝဲဒၣ်ဒီးပှၤဘၣ်. အဃိဒီးလၢတၢ်ပာ်ဖျါမ့ၢ်အိၣ်ထီၣ်က့ၤလၢကမျၢၢ်တၢ်ဂ့ၢ်တၢ်ကျိၤဒီး ပဘၣ်စဲးပာ်ဖျါထီၣ်န့ၣ် ဒီပုၢ်ဒီဝဲၢ်န့ၣ်လီၤ. တၢ်ကစီၣ်ခံဂၤတခါဘၣ်ဃးဒီးသုးက့ခံတၢ်ကစီၣ်န့ၣ်လီၤ. တၢ်ကစီၣ်အဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်ဒံးတမံၤမံၤဒီး ကစဲးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဝံၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသု စူၢ်သုနာ်တစူၢ်လၢ်လၢ် မ့ၢ်တၢ်ဆၢဂ့ၤသုလီၤ. ဒီးတနံၤညါစ့ၢ်ကီးလၢကိးမုၢ်နံၤတကပၤအံၤနီၤ မ့ၢ်ဝဲဒၣ်ပၢ်မုၢ်နံၤတုၤဝဲအဃိဒီး ပၢ်ကိးဂၤဒဲး မ်ကပှဲၤဒီးနီၢ်ခိဂံၢ်ဘါ တၢ်အိၣ်ဆူၣ်အိၣ်ချ့သးတဟီၣ်လၢအဆူၣ်မ့ၢ်နီၤ. အဃိန့ၣ် ပှၤတနီၤနီၤအပၢ်ကအိၣ်ဒံး ပှၤတနီၤဒီးအပၢ်ကလဲၤပူၤကွံာ်လံမ့ၢ်နီၤ ဒ်လဲၣ်ဂ့ၤမ့ၢ်နီၤ ကိးဒံကိးဂၤ မ့ၢ်တၢ်ဆၢဂ့ၤဘၣ်သုလၢပၢ်ကိးဂၤဒဲးဖးအလီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ.